နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါ ယဟံးန့ၢ်တၢ်ကစီၣ်လၢ ข่าวสดออนไลน์ အတၢ်ကစီၣ်တခါ, တၢ်ကစီၣ်တခါန့ၣ် ကွဲးဝဲဒၣ်ဘၣ်ဃးဒီးကျီၢ်တဒု, နီၢ်ကျီၢ်တဒုအံၤန့ၣ် အဝဲသ့ၣ်ညါတၢ်ကၠၢ်ကၠၢ်လဲၣ်ဒုး ယတဲတဘၣ်ဘၣ်နီၢ် လၢမ့ၣ်ပိၢ်န့ၣ် အိၣ်တၢ်လီၢ်ဖဲန့ၣ်န့ၣ်, အဃိသတးဒီးန့ၣ် အကျၢၤဝဲဒၣ်လၢကျဲမတၤဒုလဲၣ်ဒုးတဲတဘၣ်ဘၣ်, ဘၣ်ဆၣ်သနာ်က့ဒီး တၢ်ကစီၣ် ข่าวสด ကွဲးလီၤဝဲဒၣ်အဂ့ၢ်အကျိၤန့ၣ်လီၤ. အခိၣ်တီန့ၣ် ကွဲးဝဲဒၣ်လၢ วัวชี้เป้า มีจรวด BM-21 กลางหมู่บ้าน หลังแสดงพฤติกรรมแปลกๆ เชื่อของเขมรยิงตกลงมา โชคดีไม่ระเบิด အဝဲန့ၣ်မ့ၢ်တၢ်ကစီၣ်အခိၣ်တီနီၢ် တဲဝဲဒၣ်လၢကျီၢ်တဒုန့ၣ် မၤသးဒ်သိးဒီးအဝဲဒၣ်ပျးန့ၢ်ဝဲဒၣ်ပှၤသဝီဖိသ့ၣ်တဖၣ်လၢမ့ၣ်ပိၢ်အလီၢ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်မ့ၣ်ပိၢ်လၢ Cambodia ခးဃီၤဝဲဒၣ် BM-21 န့ၣ်ဒီး လီၤတဲာ်ဝဲဒၣ်လၢသဝီပူၤတဲဝဲနီၢ် အဃိသတးဒီးန့ၣ် တဲဝဲဒၣ်ဂ့ၤကၣ်လၢမ့ၣ်ပိၢ်တခါအံၤန့ၣ် တပိၢ်ဘၣ်နီၢ် တပိၢ်ထီၣ်ဘၣ်. ကျီၢ်တဒုန့ၣ် ပှၤလဲၤမိၢ်ဘူးဝဲဒၣ်ဒီးမ့ၣ်ပိၢ်တဖျၢၣ်အလီၢ်န့ၣ် တလဲၤဝဲဒၣ်ဘၣ်ဃးလဲၣ်တဲဝဲ. အဃိသတးဒီးန့ၣ် အဝဲန့ၣ် ဒုးသ့ၣ်ညါက့ၤပှၤသဝီဖိသ့ၣ်တဖၣ်လၢတၢ်ကဘၣ်အိၣ်တမံၤမံၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 2 ဃိး 2025 ဒီးဖဲမုၢ်နၤခီ 8 နၣ်ရံၣ် 21 ပနံး ဖဲအပူၤကွံာ်အံၤန့ၣ်လီၤ. တၢ်လဲၤတၢ်ဖးသံနီၢ် ကျီၢ်တဒုတဲဝဲဒၣ်လၢ အဝဲကျၢၤဝဲဒၣ်ကကလဲၣ်သ့ၣ်ညါဘၣ် မ့ၣ်ပိၢ်အိၣ်ဖဲန့ၣ် လၢအတပိၢ်ထီၣ်ဘံဒံဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ကကအံၤ တဲဝဲဒၣ်ဖဲလါထီၣ် 2 သီ ဃိး 2025 ဖဲတၢ်တနံၤညါအံၤ ပှၤဘၣ်မူဘၣ်ဒါလၢအမ့ၢ်သုးနီၢ် ဒီးပၢပြးသ့ၣ်တဖၣ်လၢတဲဝဲဒၣ်ကီၢ်ဆၣ်န့ၣ်ဒီး บ้านกรวด လၢ บุรีรัมย์ အကီၢ်ရ့ၣ် အဝဲလဲၤကွၢ်ဝဲဒၣ်တၢ်လီၢ်တတီၤ နီၢ် ဖဲန့ၣ်န့ၣ်ဒီး သဝီသးပှၢ်န့ၣ် လဲၤတဲဘၣ်ဝဲဒၣ်သုးဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တယာ်ဝဲဒၣ်တဲဝဲတၢ်လီၢ်ဝဲန့ၣ် ဘၣ်တဘၣ် ကျိချံကလီၤတဲာ် အလီၢ်ကအိၣ်တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး ဘၣ်ယိၣ်ဝဲဒၣ်ကမ့ၢ်ဘၣ်ဖုး Cambodia အမျိာ်သၣ် BM-21 လၢအခးဃီၤဝဲဒၣ်ဖဲလါထီၣ် 24 သီန့ၣ်လီၤ. တုၤမ့ၢ်လၢလဲၤတဲဘၣ်ပှၤဘၣ်မူဘၣ်ဒါကကန့ၣ်ဘျီန့ၣ်ဒီး ပှၤဘၣ်မူဘၣ်ဒါဒီး ဘၣ်ဟဲကွၢ်ဝဲဒၣ်န့ၣ် လဲၤကွၢ်ဝဲဒၣ်တၢ်လီၢ်တၢ်ကျဲတခါန့ၣ်ဒီး ထံၣ်ဘၣ်ဝဲဒၣ်လၢတၢ်ပူၤအလီၢ်အိၣ်တဆူးကဲဃဲၤ နီၢ် ကွၢ်စူၣ်ကွၢ်စူၣ်ဝဲဒၣ်အ့ ပှၤတဂၤဧၢ မ့ၢ်တၢ်ဂဲၤဘၣ်တၢ်တခါအံၤ မ့ၣ်ပိၢ်တပှၢ်ကတၢၢ်တဲဝဲဒၣ် နီၢ် မ့ၢ်ဝဲဒၣ် BM-21 အလဲၤနုာ်လီၤကျဲအလီၢ် တဲဝဲဒၣ်ဘၣ်တၢ်ခးဃီၤဝဲဒၣ်ဖဲလါထီၣ် 24 သီန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဖဲတၢ်တနံၤန့ၣ်ဒီး Cambodia တၢ်ပျ့ၤဃီၤဝဲဒၣ်န့ၣ် BM-21 အမျိာ်သၣ်န့ၣ် ဟဲယူၤလီၤလၢပှၤသဝီပူၤတဘျုးဖျၢၣ်တဲဝဲ အိၣ်တဖျၢၣ်န့ၣ်ဒီး လဲၤလီၤတဲာ်ဝဲဒၣ်လၢဖုပှၢ်ကံတဂၤဒၢးပူၤန့ၣ် တၢ်အိၣ်တ့ၢ်ဝဲဒၣ်လၢဒၢးန့ၣ် တၢ်တပိၢ်ထီၣ်ဘၣ်. လၢခံဒီးဒီး ပှၤဘၣ်မၤပိၢ်ထီၣ်ဝဲဒၣ်မ့ၣ်ပိၢ်တဖျၢၣ်န့ၣ် လၢဖုပှၢ်ကံအဒၢးပူၤန့ၣ် ဒီးလီၤလဲာ်လၢၤဝဲပှၤတဂၤဧၢ တဲဝဲဒၣ်တၢ်ဂ့ၢ်န့ၣ် ကဲထီၣ်သးကကန့ၣ်အိၣ်လံ နီၢ် ပှၤလၢအထံၣ်မ့ၣ်ပိၢ်တဂၤအံၤ အတိၢ်ခိၣ်ကတၢၢ်တဂၤန့ၣ် အမံၤလၢ မံးနၢ်ပရခိၣ် အသးအိၣ်ဝဲဒၣ် 55 နံၣ် အဝဲတဲဝဲဒၣ်ကကအံၤ ဖဲအပူၤကွံာ်န့ၣ်ဒီး ပှၤသဝီဖိဖဲဖဲအံၤန့ၣ် ပလဲၤသုးလီၢ်သုးကျဲလၢတၢ်လီၢ်အဂၤ ဘၣ်မနုၤအဃိသတးလဲၣ် တဲဝဲဒၣ်ဖဲပသဝီပူၤအံၤန့ၣ် ကျိဖးဒိၣ်ချံ လၢ Cambodia ခးဃီၤဝဲဒၣ်န့ၣ် ဟဲလီၤတဲာ်တုၤတဲဝဲဒၣ် အဃိသတးဒီးန့ၣ်ဒီး ပဘၣ်စံၣ်လီၤကၠီလီၤဖဲန့ၣ်န့ၣ် ဒီးဖဲအပူၤကွံာ်န့ၣ်ဒီး စှၤသီန့ၣ် ပှၤဘၣ်မူဘၣ်ဒါတဲပှၤလၢတဲဝဲဒၣ် ပဟဲက့ၤအိၣ်လၢပကစၢ်ဒၢး ပကစၢ်လီၤသ့လံ တဲဝဲဒၣ်ကကန့ၣ် နီၢ် ဒီးသးဟဲက့ၤတုၤဘျီန့ၣ်ဒီး သးမူၤထီၣ်ဝဲဒၣ်သးကျီန့ၣ် တဲဝဲ သးမၢသးကျီဒီးလဲၤအီၣ်ဆၣ် ဒီးသးလဲၤမူၤဝဲဒၣ်လၢလီၢ်ကဝီၤဖဲဖဲန့ၣ်န့ၣ် တဲဝဲဒၣ်တၢ်လီၤဆီတၢ်မၢနၤ သးကျီတဒုန့ၣ်ဒီး သးမူၤအတၢ်တလဲၤပိာ်သးခံလၢၤဘၣ် နီၢ် သးကွံန့ၢ်ဆူၣ်ဝဲဒၣ် တၢ်ဆီၣ်ဆှိၣ်ထီၣ်အသး တၢ်တလဲၤဘၣ်ဃးတဲဝဲ ဒီးအဘၣ်လီၤမတၤဒုလဲၣ်တဲဝဲ တုၤလၢတလဲၤကျီတလဲၤဘၣ်ဘျီဒီး တၢ်တကွံကွံတန့ၢ်ယဘၣ်တၢ်ဃၢယံၤ သးလွဲၢ်တရံးဂီၤကျဲလၢအဂၤတကပၤ တဲဝဲဒၣ်ကကန့ၣ်န့ၣ် နီၢ် တဲဝဲဒၣ်လၢ ต้องอ้อมไปอีกทางหนึ่ง အဃိသတးဒီးန့ၣ် တဲဝဲဒၣ်သးသးတမံဒံးဘၣ်န့ၣ် အဘၣ်မတၤဒုလဲၣ် တဲဝဲဒၣ်လၢကျီတဒုန့ၣ် အတၢ်တလဲၤညီဖဲန့ၣ်ဘၣ်ဃးန့ၣ် တုၤလၢသးလဲၤမူၤအီၣ်ဆၣ်လၢတၢ်လီၢ်အဂၤဘျီ သးဟဲက့ၤကွၢ်ကဒါက့ၤအီၤ သးထံၣ်တၢ်ပူၤတဆူနၤ နီၢ် မၤသးဒ်သိးဒီးတၢ်ပှံၤပှံၤဝၣ်တဖှိၣ်ဝဲဖဲတၢ်ပူၤတဆူန့ၣ် တဲဝဲ လၢခံဘျီန့ၣ်ဒီး သးလဲၤတဲဘၣ်က့ၤဝဲဒၣ်သဝီသးပှၢ်န့ၣ် သ သဝီသးပှၢ်ဒီးတဲဘၣ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. ဒီးပတုၤမ့ၢ်လၢပှၤဟဲကွၢ်ဝဲဒၣ်ဘျီဒီးတၢ်နီၤ တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် သဝီသးပှၢ်ဆဲးကျိးဝဲဒၣ်ပၢၤကီၢ် ဒီးမ့ၣ်ပိၢ်ကစၢ် EOD သ့ၣ်တဖၣ်န့ၣ်ဒီး ဟဲကွၢ်ဝဲ ဒီးမ့ၣ်ပိၢ်တပှၢ်တၢၢ်အိၣ်လၢတၢ်ပူၤအံၤတဲဝဲဒၣ် BM 21 အခိၣ်သၣ်ဃံဒီတဖျၢၣ်ညါတပိၢ်ထီၣ်ဒံးဘၣ်. အဃိန့ၣ် တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဘၣ်ကဝီၤတံၢ်ဃာ်ဝဲဒၣ်တၢ်လီၢ်ဖဲန့ၣ်န့ၣ် ဝံၤဘျီန့ၣ်ဒီး ဘၣ်တၢ်တယာ်ဝဲဒၣ်လၢခဲဂီၤဧါ ကဘၣ်တၢ်မၤပိၢ်ထီၣ်ကွံာ်ဝဲဒၣ်မ့ၣ်ပိၢ်တဖျၢၣ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်လီၤလးတခါလၢကျီၢ်တဒုန့ၣ် မ့ၢ်အသ့ၣ်ညါဝဲဒၣ်ကလဲာ်လၢတၢ်တခါန့ၣ် မ့ၣ်ပိၢ်တလဲၤဝဲဒၣ်ဘၣ်ဃးလီၤတဲဝဲ မူလံတလဲၤဘၣ် အဃိသတးဒီးန့ၣ်ဒီး ဘၣ်လဲၤဂုာ်အီၤကျဲလၢအဂၤတဘိန့ၣ် အဃိန့ၣ်ဒီးတဲဝဲဒၣ် တၢ်ဂ့ၤတၢ်ဝါတဘျီညါန့ၣ်ဒီး ပဘၣ်ဟ့ၣ်လီၤက့ၤဝဲဒၣ်လၢကျီၢ်တဒုအံၤန့ၣ်လီၤ. တဲဝဲဒၣ်ကကန့ၣ် အဃိသတးဒီးသူဝဲဒၣ်တၢ်ကတိၤလၢ ဝီဆံပၣ် ကျီၢ်နဲၣ်ပၠးဝဲဒၣ်မ့ၣ်ပိၢ်အကျဲန့ၣ်လီၤ. ကျီၢ်တဒုကျီၢ်ဖးကျိး အီၣ်ဘူၣ်ဘၣ်ပျၢ်လံ ပှၤတဂၤကျီၢ်ကျိးကဲအံၤမ့ၢ်အံၤနီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်ဖိတခါ လၢဟံးန့ၢ်ဒီးဟဲတဲဂုာ်တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.